ပှၤလၢကဘါထုကဖၣ်အိၣ်ထီၣ်န့ၢ်ပှၤန့ၣ် ပသရၣ်ဖီတၢၣ်, ဒီးပှၤလၢကတိၤဆၢဂ့ၤဆၢဝါန့ၢ်ပှၤန့ၣ် ကမ့ၢ်ဝဲပသရၣ်ဒိၣ်စၢ်မူ, ဒီးတၢ်ကတဲဖျါထီၣ် လံာ်စီဆှံတၢ်သမူအဂ့ၢ် လၢဟံၣ်ဖိဃီဖိ, လၢဘၣ်ဃးလၢဟံၣ်ဖိဃီဖိ မ့ၢ်ဝံၤန့ၣ် ပာ်ဖျါထီၣ်လၢ တၢ်ကတိၤဒိၣ်မ့ၢ်ဂ့ၤ, တၢ်ကတိၤတ့ၢ်သါမ့ၢ်ဂ့ၤ, လၢတၢ်ပာ်မဲထူပၢ် ပကိးလၢမဲထူ, မ့ၢ်ဝံၤဒီးပာ်ဖျါထီၣ်လံာ်တၢ် လံာ်သးအုးအလံာ်ဂ့ၢ်ဂ့ၢ် မ့ၢ်ဝဲတၢ်အိၣ်ဖှိၣ်လဲၤဝဲထူဂ့ၢ်, ဒီးဖဲန့ၣ်ပအိၣ်ဒီးတၢ်သးဝံၣ်သယုၢ် လၢမ့ၢ်ဝဲဟိစဲနၤတၢ်အိၣ်ဖှိၣ်, ပှၤလၢကဘါထုကဖၣ်လၢပှဲၤန့ၣ်ပှၤန့ၣ် ပသရၣ်ဒိၣ်မဲထူ, ပှၤလၢကဂ့ၤဘါပှၤန့ၣ် မ့ၢ်ဝဲသရၣ်ဒိၣ်စီဆှံန့ၣ်လီၤ. ဒီးပှၤလၢကဘါထုကဖၣ်လၢခံ မ့ၢ်ဝဲပသရၣ်သ့ၣ်ဒိၣ်ဝါန့ၣ်လီၤ. ခဲအံၤ ပသ့ၣ်ညါလၢတၢ်ဆၢကတီၢ်ဘၣ်ဒံးအဃိဒီး လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ခဲလၢာ်ကလၢာ်သးဂ့ၤအဂီၢ်, ပှၤလၢကဘါထုကဖၣ်ဒီးကကွဲမုာ်န့ၢ်ပှၤကစၢ်ယွၤန့ၣ် မ့ၢ်ဝဲပသရၣ်ဖီတၢၣ်န့ၣ်လီၤ. ယစံးဘၣ်နၤတီတီအံၤ ခဲမုၢ်ဆါ နကအိၣ်ဒီးယၤလၢပၤရဒံစူးအပူၤလီၤ. ပဘါထုကဖၣ်. ပပၢ်ပကစၢ်လၢမူခိၣ်ဧၢ, မ်နမ့ၢ်ဘၣ်တၢ်စံးထီၣ်ပတြၢၤဘၣ်တၢ်မၤလၤကပီၤစိၤစိၤဃၣ်ဃၣ်တက့ၢ်. နကလုၢ်ကထါသိၣ်လိပှၤလၢတၢ်ကိးမံၤဒဲးအပူၤန့ၣ် ပဘၣ်စံးထီၣ်ပတြၢၤတၢ်အဘျုးအဖှိၣ်လီၤ. ဒ်န့ၣ်အသိးစ့ၢ်ကီး, ပမူမ့ၢ်ဂ့ၤ, ပသံမ့ၢ်ဂ့ၤ, ပမ့ၢ်ယွၤအတၢ်လီၤ. ကတီၢ်နံၤခဲအံၤ, ပကွဲမုာ်ကစၢ်ယွၤလၢကဟဲအိၣ်ဒီးပတၢ်ဘူၣ်ထီၣ်ဘါထီၣ်လၢ အမ့ၢ်ဝဲဒၣ် တၢ်ဘူၣ်ထီၣ်ဘါထီၣ်တၢ်မၤလၤကပီၤခံ ပဝဲၢ်အဒဲဟီၣ်ခိၣ်လၢခံကတၢၢ်ဝဲအံၤန့ၣ်, မ်ယွၤအသးစီဆှံအစိကမီၤ ကဟုကညီၢ်ကလီၤဘၣ်လၢယွၤပှၤဂီၢ်မုၢ်ခဲလၢာ်အိၣ်လိၤ, ဒီးယွၤအကလုၢ်ကထါ တၢ်သူၣ်ဝံၣ်သးဆၢ တၢ်ဆၢတဲာ်လီၤ တၢ်ဟ့ၣ်ဂံၢ်ဘါ တၢ်ဆၢဂ့ၤဆၢဝါခဲလၢာ်ခဲဆ့ ကကဲထီၣ်တၢ်ဂံၢ်တၢ်ဘါလၢဟံၣ်ဖိဃီဖိအဂီၢ်, ပှၤလၢအဘၣ်ထွဲဒီးပဝဲၢ်တဂၤအံၤခဲလၢာ်ခဲဆ့, ဃုာ်ဒီးစံးနါတၢ်အိၣ်ဖှိၣ်လၢတၢ်ဘၣ်ထွဲ, ဒီးအါန့ၢ်ဒိးန့ၢ်န့ၣ် တၢ်ရဲၣ်တၢ်ကျဲၤတဆီဘၣ်တဆီ လၢတၢ်ပာ်လီၤဝဲန့ၣ် ကဝံၤဝဲဂ့ၤဂ့ၤဘၣ်ဘၣ်, ဒီးတၢ်ခဲလၢာ်ခဲဆ့ကဟ့ၣ်က့ၤ ဟံၣ်ဖိဃီဖိတၢ်သူၣ်မံသးမုာ်ကသ့အဂီၢ်မၤစၢၤန့ၣ်တက့ၢ်. ပာ်အၢၣ်လီၤက့ၤပတၢ်ဆၢကတီၢ်ပသးပ့ၤနီၣ်ခိ တကတီၢ်ညါအံၤ ခဲလၢာ်ခဲဆ့လၢနစုပူၤလီၤ. ပျၢ်ပတၢ်ကမၣ်တက့ၢ်. ဃ့နၤက့ၤလၢကစၢ်ယ့ၣ်ၡူးခရံာ်အမံၤလီၤ. တၢ်ပာ်အီၤလၢမူခိၣ်ဧၢ. အံၤ လၢတၢ်တိာ်ဆၢဂ့ၤဆၢဝါ ဂီၤလၢအဂ့ၤကိးဂၤဒဲး, စံးထီၣ်ပတြၢၤကစၢ်ယွၤအဘျုးအဖှိၣ် မၤတၢ်ဒိၣ်တဖၣ်လၢပဂီၢ် လၢမုၢ်မဆါတနံၤညါအံၤ, ပနၢ်တပၢၢ်ဘၣ်, ဘၣ်ကွၢ်ပိာ်လၢတၢ်ပှၤဆၢၣ်မဲာ်ဒီးတၢ်သူၣ်ဝံၣ်သးအုး, တၢ်မဲာ်ထံမဲာ်နိ, တၢ်သ့ၣ်ညိတၢ်လီၤမၢ်အဆၢကတီၢ်န့ၣ်လီၤ. ကဲဒီးဒ်လၢပမ့ၢ်ပှၤလၢအစူၢ်က့ၤနာ်က့ၤ ကစၢ်ယွၤလၢအမူဝဲအဃိသတးဒီး ပတၢ်မုၢ်လၢ်န့ၣ် တကတၢၢ်ဘၣ်ဖဲဘၣ်. မ့ၢ်တခီန့ၣ် ပအိၣ်ဒံးဒီးတၢ်ဘၣ်ထွဲလိာ်သး လၢတၢ်အိၣ်ဖှိၣ်တဖုဒီးတဖု ဒီးခိၣ်ပနၢ်သရၣ်ဒိၣ်မၤထီသ့ၣ်တဖၣ် အဃိသတးဒီး မ့ၢ်တၢ်ဆိၣ်ဂ့ၤဆိၣ်ဝါလၢပဒိးန့ၢ်ဘၣ်အီၤန့ၣ်လီၤ. လၢတၢ်တပာ်သူၣ်ပာ်သးဒီး ယဒိးန့ၢ်ဘၣ်လီတဲစိ လၢပဖိမုၣ်သရၣ်မုၣ်ဝါၡတံ တဲဝဲဒၣ်ပၢ်ဒိၣ် ဖဲအံၤန့ၣ် နတံၤသကိး တၢ်ပၢ်န့ၣ် ပာ်လီၤတ့ၢ်ကွံာ်ပှၤလံ. ဒီးယတဲအီၤ နကပာ်လီၤလၢမုၢ်နံၤမုၢ်တြီကဒါလဲၣ် ဒီးဒုးသ့ၣ်ညါယၤ ဒီးယဃ့အီၤ address အနီၢ်နီၢ်တနံၤညါအံၤ ကသံၣ်သရၣ် appointment အိၣ် ယဘၣ်လဲၤထံၣ်လိာ်သးဒီး ယတမ့ၢ်တၢ်အိၣ်ထီၣ်ဘၣ်ဆၣ်ဒီး ယ reschedule က့ၤအီၤ ကဘၣ်က့ၤလီၤလၢလါယူၤက့ၤမး ဒ်လဲၣ်ဂ့ၤဒ်လဲၣ်ဂ့ၤ အလီၢ်အိၣ်လၢယဂုာ်ဘၣ်ဖဲလီၤ. ဘၣ်မနုၤအဃိလဲၣ်န့ၣ် ပဒီပုၢ်ဝဲၢ်တဂၤအံၤ ကစးထီၣ်မၤသကိးဘၣ်တၢ်ဒီးပီၢ်လီၤဘၣ်ပခံ ဖဲယလဲၤထီၣ်လံာ်စီဆှံကၠိခံနံၤတနံၤ ယၤဒီးသရၣ်ဒိၣ်ပၢၤကီၢ် တနံၤခါလၢပကဲဝဲကၠိဖိ ဒီး ဖုသရၣ်ဒိၣ်စီၤထူလၢမ့ၢ်ဝဲဒၣ် တရၢခိၣ် KBC တရၢခိၣ်န့ၣ် အဝဲဒၣ်တဲဒ် ကဲခဲအံၤန့ၣ် တၢ်ကဘၣ်ဟးအိၣ်သကိးတၢ်အိၣ်ဖှိၣ် ကရၢကရိလီၤက့ၤ ကရၢမိၢ်ပှၢ်လၢ KKBC ထံဆၢကီၢ်ဆၢလီၤ. ဒီးအဝဲ ကရၢကရိပှၤဒီး ကွဲဝဲဒၣ်မတၤသ့ၣ်တဖၣ်လၢယၤ ဒီးသရၣ်ဖၢကီၢ် ကလံၤစိးကၠိဖိအကျါန့ၣ်, ဒီးလၢ ကၠိသရၣ်သရၣ်မုၣ်လၢမ့ၢ်ကီၢ်မူရၤ, ဒီးထီၣ်ကၠိသရၣ်မုၣ်သ့ၣ်တဖၣ်, ဒီးလၢအကျါန့ၣ်ပာ်လီၤဝဲကၠိဖိလၢမ့ၢ်ဝဲဒၣ် သရၣ်ရ့လူၢ်ထူ ကအဲၣ်ဝဲဒ်လဲၣ်လၢအီစထြ့လယါ, ဒီးဒ်န့ၣ်အသိးပဒီပုၢ်ဝဲၢ်တဂၤအံၤ အဝဲဒၣ်စ့ၢ်ကီးလဲၤသကိးတၢ်, ဒ်န့ၣ်သရၣ်မုၣ်ခရံာ်စလၢၢ်ပၢ် ဒီးသရၣ်မုၣ်စ့လၢအိၣ်မၤဟါစ့ၢ်ကီး, ဟးထီၣ်လီၤပခံ တဆီဘၣ်တဆီလၢဒဲကဝီၤတခါဘၣ်တခါ က့ၤလီၤတုၤလၢ လီၢ်ခၢၣ်သးလၢဖုဘီလူၢ် ဖုအလူၢ်ဖံလူၢ်, ဒီးပီၢ်လီၤဒီးခိၣ်နံၤခိၣ် ဆီတဆီတုၤလၢစီၤထၣ်လီၤထီၣ်ဒီးကစၢၢ် တုၤလၢဒူသၣ်က့, ဒီးတုၤလၢထံၣ်ခံ, ဝံၤဒီးပာ်ကတီၢ်က့ၤပတၢ်သးခုစီၤထၣ်လဲာ်ဒီး ပလီၤမုၢ်လီၤဖး, စးထီၣ်ဖဲန့ၣ်ဝံၤလီၢ်ခံဒီး ပဒီပုၢ်ဝဲၢ်တဂၤအံၤန့ၣ် ပတနၢ်ဟူလီၤဘၣ်လီၤပကစီၣ်လၢၤဘၣ်. ဒီးလၢတၢ်တပာ်သူၣ်ပာ်သးန့ၣ် အိၣ်တနံၤတခီအံၤ လဲၤဘါလၢဝဲဟံၣ်တဖျၢၣ်ဒီး ဒိးနီၢ်လၢစဲးဖီ, အါ, ဘျီန့ၣ်ပသူၣ်ခုသးခုလီၤ. ဝံၤဒီးယဟဲထံၣ်ဘၣ်က့ၤအီၤဖဲအံၤ, ဖဲန့ၣ်အခါဒီးအိၣ်ဆူၣ်ချ့လံ, ဒီးပဟဲဘါသကိးယၤဖဲအံၤ, ဒီးရ့လိာ်မုာ်လိာ်ပသး ပက့ၤအီၤသကိးမ့ၢ်လၢဟံၣ်လံ. အက့ၤဒီးလၢပူၤကွံာ်တနံၤတမီၢ်ဒံးဘၣ်န့ၣ် ယဟဲဖဲအံၤ လၢတၢ်ပာ်လီၤက့ၤပဒီပုၢ်ဝဲၢ်ပၢ်တဂၤစ့ၢ်ကီး, ဒီးဖဲန့ၣ်န့ၣ် ပထံၣ်ဘၣ်စ့ၢ်ကီးလၢ ပဖိမုၣ် မုၢ်နီၢ်ကစၢ်ဒၣ်ဝဲ ဟဲကတိၤတၢ်ဒီးယၤဒီးတဲဝဲဒ်အံၤ, နတၢ်ဆၢကတီၢ်မနုၤန့ၣ် ပၢ်ဒိၣ်ဧၢ လဲၤအိၣ်သကိးယပၢ်မး, လဲၤသကိးန့ၣ် အိၣ်တဆူၣ်ဘၣ်, အဃိသတးဒီး ဖဲန့ၣ်န့ၣ်ပလဲၤ, ယၤဒီးမိၢ်ဒိၣ်ပလဲၤအိၣ်သကိးဒီးဟံၣ်ဖိဃီဖိတဖၣ်, ဒီးအဝဲဒၣ်ဒ် ကတိၤတၢ်ဒီးပှၤတသ့လၢၤဘၣ်, ဘၣ်အိၣ်လၢတၢ်ဆူးတၢ်ဆါပူၤ လၢလီၢ်မူခိၣ်, ဒီးပသးကညီၤဘၣ်အီၤဒိၣ်မးလီၤ. သ့ၣ်နီၣ်လၢတၢ်ထုကဖၣ်လီၤ. မ့ၢ်ကွၢ်ကဒါက့ၤ တနံၤညါအံၤ လၢယနီၢ်ကစၢ်ဒၣ်ယဲ ယဟဲဘၣ်န့ၣ်မ့ၢ်စ့ၢ်ကီးတၢ်သးခု လၢယဂီၢ်, ဒီးယသးအုးဃုာ်ဒီးဟံၣ်ဖိဃီဖိစ့ၢ်ကီး, ဒီးပဆၢဂ့ၤဆၢဝါဘၣ်က့ၤဟံၣ်ဖိဃီဖိသ့ၣ်တဖၣ် လၢသုတၢ်ဘၣ်ကွၢ်ဆၢၣ်မဲာ်လဲၤခီဖျိ, နာ်က့ဒီးပဘၣ်စံးဘျုးကစၢ်ယွၤအဘျုးအဖှိၣ်လၢဟ့ၣ်ပှၤလၢ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်, ပၢ်လုၢ်ဒိၣ်ပှ့ၤဒိၣ် ဒ်သိးအံၤတဂၤ, အဝဲမၤအမူအဒါ ကျဲးစၢးဝဲအဂ့ၤအတၢၢ် ဖဲအဂံၢ်ဘါအိၣ်ဒံးအခါ ဖဲအိၣ်ဆူၣ်မၤကဲဒံးအခါ, လၢပှၤကလုာ်အဂီၢ် လၢထံကီၢ်လၢတၢ်အိၣ်ဖှိၣ်အဂီၢ်, လၢဟံၣ်ဖိဃီဖိအဂီၢ်, ဒီးဟံၣ်ဖိဃီဖိအဃိသတးဒီး ပပာ်ဖျါပသးလၢအဃိဒီး ပဆၢဂ့ၤဆၢဝါဘၣ်က့ၤဟံၣ်ဖိဃီဖိခဲလၢာ်, မ်ယွၤတၢ်ဆိၣ်ဂ့ၤဆိၣ်ဝါ တၢ်ဘျုးတၢ်ဖှိၣ်ထူးတီၤကလီၤဘၣ်လၢသုလိၤ, မၤလၢမၤပှဲၤက့ၤသုတၢ်လိၣ်ဘၣ်လၢနီၢ်ခိဒီးနီၢ်သး မ့ၢ်တၢ်ဆၢဂ့ၤဆၢဝါလၢသုကတီၢ်အံၤလီၤ. ပကလဲၤလၢတၢ်ထုကဖၣ်လၢအပှဲၤလၢပသးဒိၣ်မဲာ်ထူ လၢမူခိၣ်ကီၢ်န့ၣ် ပဘါထုကဖၣ်. မူဝဲလီၤထူလၢယအိၣ်တ့ၢ်အတၢ်ကွံ ကစၢ်မ်နမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပစံးဘျုးနၤလၢပသးလၢနမ့ၢ်ပကစၢ်လၢအမူဝဲလၢဟ့ၣ်ပှၤတၢ်အုၣ်က့ၤခီၣ်က့ၤတၢ်မူထူအဃိလီၤ. တနံၤတဂီၤအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ် ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိသတးဒီး ပဟဲဘၣ်ဆူနတၢ်လုၢ်စီဆှံပူၤ တၢ်အိၣ်ဖျါလၢကစၢ်ခီၣ်ထံးမဲာ်ညါခီဖျိ ပၢ်လၢအမ့ၢ်ဖု လၢအမ့ၢ်တၢ်အိၣ်ဖှိၣ်ခိၣ်နၢ်တဂၤအံၤ တၢ်လဲၤပူၤကွံာ်ဟီၣ်ခိၣ်, ပဟဲပပာ်ဖှိၣ်ထီၣ်ပသးလၢသးကတၢၢ်ဃီလၢတၢ်ဘူၣ်ထီၣ်ဘါထီၣ်လၢတၢ်စံးထီၣ်ပတြၢၤမၤလၤမၤကပီၤက့ၤနၤ, ဒီးတၢ်ဆိကတၢၢ် ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤလၢအိၣ်ဒီးပှၤခဲလၢာ်, ယွၤပကစၢ်သးဘိကပျၢ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤလၢအိၣ်ဒီးပှၤဒီး တၢ်ထုကဖၣ်လၢပကဃ့ထီၣ်ကိၣ်ထီၣ်ကတီၢ်နၣ်ရံၣ်ဝဲကမ့ၢ် တၢ်ထုကဖၣ်လၢဘၣ်ကစၢ်ယွၤအသးဒီးမၤပှဲၤက့ၤဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်, တၢ်လိၣ်တၢ်မုၢ်လၢ်သးလီၤတဘျီဃီ ခရံာ်တၢ်အိၣ်ဖှိၣ် တၢ်ဘၣ်ထွဲဘၣ်ဃး တၢ်ဖံးသကိးမၤသကိး တၢ်လီၤဖဲးလီၤဘိ, ယွၤကမၤပှဲၤက့ၤတၢ်ခဲလၢာ်ခဲဆ့ ဒ်န့ၣ်အသိးပစံးဘျုးကစၢ်အဒိၣ်အါလၢတနံၤညါအံၤ ခီဖျိလၢတၢ်ပာ်လီၤက့ၤ ပၢ်တဂၤအဒဲဟီၣ်ခိၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဝဲတနီၤပကအိၣ်ဖဲအံၤလီၤ. တနီၤန့ၣ် ပကအိၣ်လၢတၢ်လီၢ်အယံၤ, ပကအိၣ်လၢတၢ်လီၢ်အပူၤအတီၢ်ခီဖျိလၢ တၢ်အဲၣ်ဘၣ်ဟံၣ်ဖိဃီဖိလၢတၢ်သူၣ်အုးသးအုး, ဒီးပၢ်လၢတၢ်အိၣ်မူလၢခံကတၢၢ်တၢ်ဘူၣ်တၢ်ဘါတၢ်ပာ်လီၤဒဲဟီၣ်ခိၣ်, ဒီးပဟဲသကိးလၢတၢ်သးတဖျၢၣ်ဃီလၢတၢ်သူၣ်အုးသးအုးအကတီၢ်, ပသးအုးဃုာ်ဒီးဟံၣ်ဖိဃီဖိခီဖျိလၢတၢ်ကွၢ်ဆၢၣ်မဲာ်တၢ်လဲၤခီဖျိ တၢ်ကိၢ်တၢ်ဂီၤတၢ်ကီတၢ်ခဲအကတီၢ်လီၤ. ဘၣ်ဆၣ်သနာ်က့ ပသ့ၣ်ညါစ့ၢ်ကီးလၢ တၢ်မ့ၢ်တၢ်တီဒ်ကစၢ်ကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤအသိးလီၤ. တၢ်လီၢ်လၢယပၢ်ဟံၣ်ပူၤန့ၣ်အိၣ်အါပူၤလီၤ. တၢ်လီၢ်လၢယွၤကတဲာ်ကတီၤတၢ်ခဲလၢာ် လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်, မ့ၢ်တၢ်သူၣ်ခုသးခုအလီၢ် မ့ၢ်တၢ်သူၣ်မံသးမုာ်အလီၢ်အဃိသတးဒီး, လီၤလီၤဆီဆီဒၣ်တၢ်လၢတဂီၤအံၤ, ပဟဲဒီးပပာ်ဖှိၣ်ဒီးပသး, ဒီးပဟဲတုၤဘၣ်ဂ့ၤဂ့ၤဘၣ်ဘၣ် ခီဖျိလၢနမုၢ်နဖိန့ၣ်တၢ်ဆိၣ်ဂ့ၤအဃိသတးဒီး, ပထံၣ်လိာ်ပသးဒီးဟံၣ်ဖိဃီဖိ တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိသ့ၣ်တဖၣ်, ဒီးသုးခိၣ်ထၢဖိခဲလၢာ်, ပအိၣ်ဒီးတၢ်ဆိၣ်အလၢပှဲၤအဃိ မ်နမ့ၢ်ဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးဒ်န့ၣ်အသိးလၢပကတီၢ်နၣ်ရံၣ်ဝဲအံၤန့ၣ် လီၤဆီဒၣ်တၢ်ပနၢ်ဟူဘၣ်လီၤ. ပၢ်တဂၤအံၤ, ဖဲလၢအိၣ်မူအဆၢကတီၢ်အခါန့ၣ်, အိၣ်မူလဲၤခီဖျိဒံးခိၣ်နၢ်တဂၤ လၢထံကီၢ်ဒီးပှၤကလုာ်တၢ်ဖံးတၢ်မၤ, အိၣ်မူဒီးမၤလၢပှဲၤတ့ၢ်အမူဒါလၢပှၤကလုာ်တၢ်ထူၣ်ဖျဲးအဂီၢ်လၢတၢ်ဂဲၤလိာ်, လၢပှၤကလုာ်ကဒိးန့ၢ်တၢ်သဘျ့တၢ်ခွဲးတၢ်ယာ်အဂီၢ်, ဒ်ခိၣ်နၢ်တဂၤအသိးနဃုထၢနပၢ်လီၤ. အဃိသတးဒီး, မူဒါလၢလဲၤခီဖျိတ့ၢ်ဝဲမၤဝဲဝံၤဝဲဂ့ၤဂ့ၤဘၣ်ဘၣ်, ဒီးအါန့ၢ်ဒိၣ်န့ၢ်အမဲာ်ညါ ခီဖျိလၢတၢ်သုးလီၢ်သုးကျဲ, ခီဖျိလၢတၢ်အိၣ်တၢ်ဆိးအဃိသတးဒီး, ဟဲသုးဘၣ်အလီၢ်ကျဲဆူထံသၢဘ့ၣ်ကီၢ်သၢဘ့ၣ်, ဒီးခီဖျိလၢနဘျုးနဖှိၣ်အဃိသတးဒီး, ဖဲလၢအိၣ်မူအိၣ်ဂဲၤအဆၢကတီၢ်န့ၣ်, နဃုထၢနပၢ်လီၤလၢတၢ်အိၣ်ဖှိၣ်တၢ်ဖံးတၢ်မၤ, ဒီးဂဲၤလိာ်တ့ၢ်, ဒ်မ့ၢ်တၢ်အိၣ်ဖှိၣ်သးပှၢ်တဂၤအသိး, ဒီးကဲထီၣ်တ့ၢ်တၢ်ကပီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, လၢခရံာ်တၢ်အိၣ်ဖှိၣ်တဖုအံၤ, တၢ်မူၤတၢ်လဲၤဆူညါအဂီၢ်အဃိသတးဒီး ပထံၣ်ဘၣ်လၢဂဲၤလိာ်ဟ့ၣ်လီၤတ့ၢ်ဂံၢ်ဘါ, ဟ့ၣ်လီၤတ့ၢ်တၢ်မၤဘူၣ်မၤတီၢ် ကဲထီၣ်တ့ၢ်ဒိၣ်တဲာ်တၢ်ကပီၤ, တၢ်ဆိၣ်ဂ့ၤလၢတၢ်အိၣ်ဖှိၣ်ဆံးနၤ, တၢ်အိၣ်ဖှိၣ်တၢ်မူၤတၢ်လဲၤဆူညါအဂီၢ်အဃိသတးဒီး, ပစံးဘျုးယွၤလၢပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်လၢဟ့ၣ်လီၤတ့ၢ်အသးဒီး, တီဒီးတၢ်ဖံးတၢ်မၤဒ်နဃုထၢနပၢ်လီၤအသိး, ဒီးမၤမူဒါလၢလၢပှဲၤပှဲၤဒ်နကလုၢ်ကထါစံးတ့ၢ်ဝဲအသိး, ကုၢ်လၢအဂ့ၤဒီးကလုၢ်တီလဲၤနုာ်ဆူနတၢ်သးခုအပူၤ, တနံၤအံၤန့ၣ်ပသ့ၣ်ညါစ့ၢ်ကီးလၢ, ဒ်မ့ၢ်တၢ်အိၣ်ဖှိၣ်ခိၣ်နၢ်တဂၤအသိး, နၢ်ဟူက့ၤနတၢ်ကိၢ်ဒီး, နကတဲာ်ကတီၤက့ၤတၢ်အုၣ်က့ၤခီၣ်က့ၤတၢ်မူထံအလၢပှဲၤလၢအဂီၢ်အဃိသတးဒီး, ဟံၣ်ဖိဃီဖိဒီးပဝဲကိးဂၤဒဲး, ပမ့ၢ်ပာ်လီအီၤ ပမ့ၢ်အိၣ်သယုၢ်သညိဘၣ်ဆၣ်သနာ်က့ ပသ့ၣ်ညါလၢ ပတၢ်အဲၣ်န့ၣ် မ့ၢ်တၢ်အဲၣ်လၢဆံးန့ၢ်ဒံးယွၤအတၢ်အဲၣ်အဃိသတးဒီး, ယွၤကတဲာ်ကတီၤက့ၤတၢ်မူထံယိာ်, ယွၤကတဲာ်ကတီၤက့ၤတၢ်အုၣ်က့ၤခီၣ်က့ၤ, ယွၤကတဲာ်ကတီၤက့ၤတၢ်အိၣ်မူလၢအပှဲၤဒီး တၢ်သူၣ်မံသးမုာ် တၢ်သူၣ်ခုသးခု ဟီၣ်ခိၣ်အသီမူခိၣ်အသီ အိၣ်ကတဲာ်ကတီၤသးလၢအဂီၢ်လၢပှဲၤအဃိသတးဒီး, ပစံးဘျုးနၤလၢပှဲၤလၢနမၤတၢ်အဒိၣ်, နမၤလၢထီၣ်ပှဲၤထီၣ်, နဟ့ၣ်က့ၤတၢ်မူထံယိာ်တၢ်အုၣ်က့ၤခီၣ်က့ၤလၢပၢ်တဂၤအဃိသတးဒီး, ပစံးဘျုးက့ၤနၤလၢယွၤဟ့ၣ်တၢ်ယွၤဟံးက့ၤတၢ်, မ်ယွၤမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးဒ်န့ၣ်အသိးန့ၣ် တနံၤအံၤန့ၣ် ပထံၣ်ဘၣ်လီၤ. လီၤဆီဒၣ်တၢ်ပၢ်တဂၤအံၤ, လၢတၢ်ကပာ်လီၤက့ၤဒဲဟီၣ်ခိၣ်တၢ်ဘူၣ်တၢ်ဘါအတြီတၢ်ကျဲ, ယွၤကဆိၣ်ဂ့ၤဆိၣ်ဝါခံမံၤခံအဘၢက့ၤလီၤလီၤဆီဆီဒၣ်တၢ် ပနီၢ်ဒီးဖိလံၤလၢအိၣ်လီၤတဲာ်က့ၤလၢခံ, လီၤဆီဒၣ်တၢ်လၢမုၢ်တနံၤအံၤ အဝဲသ့ၣ်ဟံၣ်ဖိဃီဖိ, ကအိၣ်လၢတၢ်ကွၢ်ဆၢၣ်မဲာ်, ကအိၣ်လၢတၢ်သူၣ်ဒံဝ့ၤသးဒံဝီၤ, ကအိၣ်လၢတၢ်သူၣ်အုးသးယွၤကတီၢ်တၢ်မဲာ်ထံမဲာ်နိလီၤ. ဘၣ်ဆၣ်သနာ်က့ ဒ်နကလုၢ်ကထါစံးတ့ၢ်ဝဲအသိးလီၤ. ပဒဲလၢဟီၣ်ခိၣ်အံၤမ့ၢ်လီၤပှီၢ်ကွံာ်သနာ်က့ ပအိၣ်ဒီးဖံးလၢမူခိၣ်လၢပတမၤဘၣ်လၢပစုဘၣ်အသိး, ဟံၣ်ဖိဃီဖိကစၢ်ယွၤ ကဟ့ၣ်က့ၤတၢ်ဂံၢ်တၢ်ဘါ, ကဟ့ၣ်က့ၤတၢ်သူၣ်မံသးမုာ်, ဒီးယွၤကမၤမုာ်က့ၤဝဲသ့ၣ်, ဟ့ၣ်ဂံၢ်ဟ့ၣ်ဘါဒုးဆူၣ်ထီၣ်က့ၤဝဲသ့ၣ်အသး, ခီဖျိယွၤအကလုၢ်ကထါ ကကတိၤက့ၤတၢ်ဒီးအဝဲသ့ၣ် လၢတၢ်လီၤမၢ်ဖးဒိၣ်ဒ်အံၤအဖီခိၣ်အဃိသတးဒီး, ကမ့ၢ်တၢ်သူၣ်မံ, ကမ့ၢ်တၢ်သူၣ်အုးသးအုး, ကမ့ၢ်တၢ်ကီတၢ်ခဲလၢဟံၣ်ဖိဃီဖိကဘၣ်ကွၢ်ဆၢၣ်မဲာ်ဘၣ်လဲၤခီဖျိလီၤ. ဘၣ်ဆၣ်သနာ်က့န့ၣ် ကစၢ်ဧၢ, နမ့ၢ်ပကစၢ်လၢဟ့ၣ်ပှၤတၢ်အုၣ်က့ၤခီၣ်က့ၤတၢ်မူထံယိာ်အသိးဒီး, လီၤဆီဒၣ်တၢ်ဟံၣ်ဖိဃီဖိကနၢ်ပၢၢ်ကစၢ်ယွၤအတၢ်ရဲၣ်တၢ်ကျဲၤအတၢ်ဘၣ်သးအခံ, ဒ်စီၤလါစရူး, ဒ်နီၢ်မၤရံနီၢ်မၤသး, ကစၢ်ယ့ၣ်ၡူးခရံာ်ကတိၤတၢ်ဒီးအီၤ, ပှၤလၢအစူၢ်က့ၤနာ်က့ၤယၤန့ၣ် တသံဘၣ်နီတဂၤဘၣ်. ကအိၣ်ဒီးတၢ်မူလီၤထူလီၤယိာ်အသိးဒီး, ခီဖျိလၢကစၢ်ယ့ၣ်ၡူးခရံာ် ဟ့ၣ်ဂံၢ်ဟ့ၣ်ဘါမၤလၢမၤပှဲၤ ဒုးဆူၣ်ထီၣ်က့ၤ စီၤလါစရူးဒီပုၢ်ဝဲၢ်ခံဂၤအံၤ အတၢ်စူၢ်တၢ်နာ်အဃိသတးဒီး, လၢတနံၤညါအံၤန့ၣ် ခီဖျိလၢပၢ်တဂၤတၢ်ပာ်လီၤတဲာ်ကွံာ် ဟံၣ်ဖိဃီဖိဒဲဟီၣ်ခိၣ် အတၢ်ရဲၣ်တၢ်ကျဲၤတဘျီအံၤန့ၣ်, ကစၢ်ယွၤကဒုးဆူၣ်ထီၣ်က့ၤဟံၣ်ဖိဃီဖိ စးလၢပနီၢ်ဒ်မ့ၢ်မိၢ်တဂၤအသိး, လၢသူၣ်က့သးပှၢ်ကတီၢ်လၢဖိလံၤအသိးအကျါ, ဟ့ၣ်ဘၣ်ဂံၢ်ဘါတၢ်အိၣ်ဆူၣ်အိၣ်ချ့, မၤမုာ်ထီၣ်ဘၣ်က့ၤအီၤ, ဒုးဆူၣ်ထီၣ်က့ၤသးတၢ်ဂံၢ်တၢ်ဘါ, ဒီးဖိမုၣ်ဖိခွါတနီၤအိၣ်ဒီးဟံၣ်ဖိဃီဖိတဂၤလၢဒူဖိထၢဖိဒၣ်ဝဲ, ကအိၣ်မူလဲၤခီဖျိ, ဒီးကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒ်ပၢ်တဂၤအံၤအိၣ်မူကဲထီၣ်တ့ၢ်ဒိၣ်တဲာ်တၢ်ကပီၤလၢဖိလံၤဒူဖိထၢဖိအဂီၢ်အသိး, ကစၢ်ဧၢ, ကမ့ၢ်ဖိမုၣ်ဖိခွါဒူဖိထၢဖိသ့ၣ်တဖၣ်လၢကွၢ်တ့ၢ် ပၢ်အတၢ်ကျဲးစၢးအတၢ်နာ်, ဒီးကအိၣ်မူထွဲမၤထွဲဝဲဒ်ပၢ်အတၢ်ထုးစုနဲၣ်ကျဲအသိး, မၤစၢၤဆိၣ်ဂ့ၤက့ၤဖိလံၤဒူဖိထၢဖိတဒူၣ်ဘၣ်တဒူၣ်, ဆိၣ်ဂ့ၤဆိၣ်ဝါခံဘ့ၣ်ကၠးဘၢ, ဟ့ၣ်က့ၤတၢ်ဂံၢ်တၢ်ဘါ, ဟ့ၣ်က့ၤတၢ်သူၣ်မံသးမုာ် တၢ်သူၣ်ဖှံသးညီလၢပှဲၤ, ဒီးဖိလံၤတနီၤန့ၣ် လီၤဆီဒၣ်တၢ်လၢသဘျ့ကတီၢ် လၢကဘၣ်လဲၤခီဖျိဒံးလၢသးစၢ်တၢ်အိၣ်မူတၢ်လဲၤခီဖျိ လၢကဘၣ်ပှ့ၤက့ၤတၢ်ဆၢကတီၢ်အိၣ်မူမၤလၤမၤကပီၤက့ၤန့ၣ် အကတီၢ်ဒၣ်လဲာ် ကစၢ်ယွၤအသးစီဆှံကဂၢၤက့ၤဝဲသ့ၣ် လၢသးသမူတၢ်လဲၤခီဖျိပူၤဒီးကမ့ၢ် ဖိမုၣ်ဖိခွါသ့ၣ်တဖၣ်လၢအိၣ်မူမၤလၤမၤကပီၤကစၢ်ယွၤ, ဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢတၢ်အိၣ်ဖှိၣ်တၢ်မူတၢ်လဲၤ ဆူညါအဂီၢ်န့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ဖိမုၣ်ဖိခွါလၢအိၣ်သဘျ့သ့ၣ်တဖၣ် တနီၤကလၢတၢ်ဖံးတၢ်မၤ, တနီၤလၢတၢ်မၤလိမၤဒိးကအိၣ်ဝဲ, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤဘျံးက့ၤအဘၢဝဲသ့ၣ်တဖၣ်လၢတၢ်တိာ်တၢ်မုၢ်လၢ်, ယွၤကမၤလၢမၤပှဲၤခဲလၢာ် မၤစၢၤက့ၤတက့ၢ်. ဒ်န့ၣ်အသိးန့ၣ် လီၤဆီဒၣ်တၢ် ဖိလံၤ 18 ဖိ ပှၤလၢဘၣ်ထွဲဘၣ်ဃးဖံးဘူးညၣ်တံၢ် အိၣ်ယံၤအိၣ်ဘူးခီဖျိလၢတနံၤညါအံၤ ပာ်တၢ်ပာ်လီၤတဲာ်ဒဲဟီၣ်ခိၣ် မ့ၢ်တၢ်အိၣ်မူလၢခံကတၢၢ်အဃိသတးဒီး ဟံၣ်ဖိဃီဖိလၢတၢ်ဘၣ်ထွဲဘၣ်ဃးကိးလၢတၢ်သူၣ်အုးသးအုးအကတီၢ်လီၤ. ယွၤကဟ့ၣ်က့ၤသးတၢ်ဂံၢ်တၢ်ဘါ မၤမုာ်ထီၣ်က့ၤဝဲသ့ၣ်, ဆိၣ်ဂ့ၤဆိၣ်ဝါက့ၤဘျံးက့ၤအဘၢက့ၤဝဲသ့ၣ်, ဒီးဒ်န့ၣ်အသိးန့ၣ် ခရံာ်တၢ်အိၣ်ဖှိၣ်လၢအတၢ်ဘၣ်ထွဲလၢအမ့ၢ်စံနၤ ကညီဘျၢထံခရံာ်ဖိတၢ်အိၣ်ဖှိၣ်လီၤ. နီၢ်ကစၢ်ဒၣ်ဝဲန့ၣ် ပၢ်တဂၤအံၤမ့ၢ်တၢ်အိၣ်ဖှိၣ်ခိၣ်နၢ်, မ့ၢ်တ့ၢ်တၢ်အိၣ်ဖှိၣ်သးပှၢ်တဂၤအသိး, ကဲထီၣ်တ့ၢ်တၢ်အိၣ်ဖှိၣ်ဂံၢ်ဘါ, ဒီးထုးစံနဲၣ်ကျဲဟ့ၣ်လီၤတ့ၢ်လံသး လၢတၢ်အိၣ်ဖှိၣ်တဖုအံၤတၢ်မူတၢ်လဲၤ လၢတၢ်လီၤမၢ်ဖးဒိၣ်ဒံးအံၤအဖီခိၣ်န့ၣ် ကကဲထီၣ်တၢ်ကိၢ်တၢ်ဂီၤ ကကဲထီၣ်တၢ်သူၣ်အုးသးအုးလၢတၢ်အိၣ်ဖှိၣ်တၢ်ဖံးသကိးမၤသကိးအဂီၢ်လီၤ. ဘၣ်ဆၣ်သနာ်က့န့ၣ် ကစၢ်သးဘိယွၤဧၢ, ပၢ်တဂၤအံၤဖဲလၢအိၣ်မူဂဲၤလိာ်တ့ၢ် လၢဘီမုၢ်တၢ်ဖံးတၢ်မၤလၢတၢ်အိၣ်ဖှိၣ်တဖုအံၤတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီး, အတၢ်ထုးစံနဲၣ်ကျဲ အတၢ်စံးတၢ်ကတိၤ, အတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်, တၢ်အိၣ်ဖှိၣ်တၢ်ဖံးသကိးမၤသကိးတၢ်မူတၢ်လဲၤဆူညါ, ကသ့ၣ်နီၣ်ထီၣ်က့ၤတၢ်ကတိၤ တၢ်ထုးစံနဲၣ်ကျဲ တၢ်ဟ့ၣ်ဂံၢ်ဟ့ၣ်ဘါ, တၢ်ကဲထီၣ်ဒိးတဲာ်ခဲလၢာ်ခဲဆ့န့ၣ် ကမ့ၢ်တၢ်ဂံၢ်တၢ်ဘါလၢတၢ်အိၣ်ဖှိၣ်တဖုအံၤ ကမူကလဲၤတၢ်ဆူညါအဂီၢ်, နကဆိၣ်ဂ့ၤက့ၤတၢ်အိၣ်ဖှိၣ်တဖုအံၤလၢတၢ်လီၤပျဲၢ်လီၤဘိ, ကစၢ်ယွၤကမၤမုာ်က့ၤဝဲသ့ၣ်, စးလၢပတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သူၣ်က့သးပှၢ် တၢ်အိၣ်ဖှိၣ်ဖိဒူဖိထၢဖိ, ကမၤသကိးတၢ်ဆူညါ, ယွၤတၢ်အဲၣ်တၢ်ကွံတၢ်ဃူတၢ်ဖိးကကျၢၤဘၢဝဲသ့ၣ်ဒီး ကဆှၢကဒီးတၢ်အိၣ်မူတၢ်လဲၤခီဖျိဆူညါ, မၤစၢၤဒီးဆိၣ်ဂ့ၤက့ၤတက့ၢ်. ဒုးမူထီၣ်က့ၤတၢ်အိၣ်ဖှိၣ်တဖုအံၤ တၢ်မူတၢ်လဲၤဆူညါ, ကစၢ်ယွၤကဒိးဘၣ်တၢ်လၤတၢ်ကပီၤမၤစၢၤက့ၤတက့ၢ်. တနံၤအံၤ ပဝဲကိးဂၤဒဲး, တနီၤန့ၣ်ပကိးလၢတၢ်လီၢ်အယံၤ, တနီၤပကိးတၢ်လီၢ်လၢအဘူးလီၤ, ပတုၤလၢတၢ်ပာ်လီၤက့ၤ ပၢ်တဂၤအံၤ ဒဲဟီၣ်ခိၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝံၤဒီး, ဝဲက့ၤကဒါက့ၤတဂၤလၢပတၢ်အိၣ်တၢ်ဆိး, ဆှၢကဒီးပှၤ လၢပတၢ်က့ၤပကပူၤဖျဲးဒီးတၢ်ဘၣ်ဒိဘၣ်ထံး, တၢ်ကူၣ်အၢထီၣ်တၢ်မုၣ်ကီၤလံၢ်တၢ်တြီမၤတံာ်တာ်ခဲလၢာ်, ကက့ၤတုၤဘၣ်ဂ့ၤဂ့ၤ, ယွၤကဆိၣ်ဂ့ၤဆိၣ်ဝါဖံးဘံၣ်က့ၤအဘၢက့ၤပှၤတက့ၢ်. အါန့ၢ်ဒိးန့ၢ်အမဲာ်ညါဒ်ပဃ့တ့ၢ်နၤအသိးလီၤ. ဆိၣ်ဂ့ၤက့ၤကုၢ်ဖိဃီဖိ လၢကဘၣ်အိၣ်မူဆူညါလၢကလဲၤခီဖျိမုၢ်နံၤမုၢ်သီသ့ၣ်တဖၣ်, ယွၤကဟံးဃာ်ပၢၤဃာ်က့ၤဝဲသ့ၣ်, ယွၤကခိးတြီကွံာ်မုၣ်ကီၤလံၢ်တၢ်တြီမၤတံာ်တာ်, ယွၤကလဲၤဆှၢလၢဝဲသ့ၣ်အမဲာ်ညါ, ဒီးလၢတၢ်လီၤပျဲၢ်လီၤဘိ ခီဖျိပၢ်တၢ်ပာ်လီၤတဲာ်ဒဲဟီၣ်ခိၣ် လၢဟံၣ်ဖိဃီဖိအပူၤ, ယွၤကမ့ၢ်တအိၣ်တၢ်အိၣ်ဒီးကဲထီၣ်က့ၤ တၢ်သန့ၤတၢ်ဂံၢ်တၢ်ဘါလၢဟံၣ်ဖိဃီဖိအဂီၢ်, မၤစၢၤဒီးဆိၣ်ဂ့ၤက့ၤတက့ၢ်. ဒီးတၢ်ဘူၣ်တၢ်ဘါအံၤဝံၤအလီၢ်ခံ ပကလဲၤဆူတၢ်ပာ်လီၤဒဲဟီၣ်ခိၣ်တၢ်ရဲၣ်တၢ်ကျဲၤ, ကစၢ်ယွၤကအိၣ်ဒီးပှၤတုၤလၢတၢ်ရဲၣ်တၢ်ကျဲၤဝံၤအဆူ, ကစၢ်ကပၢၤဝဲလၢလၤကပီၤ, ဒိကနၣ်ပတၢ်ထုကဖၣ်မၤလၢပှဲၤပတၢ်ဃ့လၢပကစၢ်ယ့ၣ်ၡူးခရံာ်မံၤအဃိဃ့နၤ, တၢ်အဲၣ်ကစၢ်ပပၢ်စီဆှံယွၤသးဘိလၢအဝ့ၢ်မူခိၣ်ဧၢ, အၤမ့ၣ်. ယၤလၢယအိၣ်ဆိးလၢယွၤအဟံၣ်လီၤစိၤလီၤခါလီၤ. ပဖုသးသမူအဂ့ၢ်လၢဘၣ်တၢ်ပာ်ဖျါထီၣ်, မ့ၢ်ပပၢ်, မ့ၢ်နီၢ်ခိပၢ်ယိၤကလုာ်တဂၤ, ဒ်န့ၣ်အသိးမ့ၢ်စ့ၢ်ကီးနီၢ်သးပၢ်လၢယိၤကလုာ်တဂၤ. အဃိဒီးတနံၤညါအံၤန့ၣ် အဝဲက့ၤအိၣ်ဘှံးက့ၤလံဝဲလံ. မ့ၢ်တၢ်လီၤမၢ်လၢဟံၣ်ဖိဃီဖိအဂီၢ်, လၢဟံၣ်ဖိဃီဖိအဂီၢ်န့ၣ် ကမ့ၢ်တၢ်သးလီၤဘှံးတတုၤ, ဘၣ်ဆၣ်သနာ်က့လၢအဝဲအဂီၢ်န့ၣ် အဝဲက့ၤဆူအဟံၣ်လၢထးလံ. တနံၤန့ၣ် ပကမၤလိသကိး ယွၤအကလုၢ်ကထါစီဆှံ မ့ၢ်တၢ်သံ, တၢ်လၢတၢ်သံန့ၣ် ပှၤဟီၣ်ခိၣ်ဖိကိးဂၤဒဲး ပကနၣ်တၢ်သီတဘ့ၣ်တမုာ်နီတဂၤ, ပတအဲၣ်ဒိးသံစ့ၢ်ကီးဘၣ်, ပအဲၣ်ဒိးပမူ, ဟီၣ်ခိၣ်ပှၤကွၢ်အူသ့ၣ်တဖၣ် ကျဲးစၢးထုးထီၣ်ကသံၣ်ခီသ့ၣ်တဖၣ် ဒ်သိးဒီးပှၤဟီၣ်ခိၣ်ဖိတသံတသ့, ဘၣ်ဆၣ်သနာ်က့ဒီး တၢ်လၢဟီၣ်ခိၣ်အံၤ ဘၣ်အိၣ်မူလၢတၢ်ဆၢကတီၢ်ဒ်စီၤပၤၡလိၤမိၤ ကွဲးဝဲဒၣ်အသိးလီၤ. တၢ်သံကတီၢ် တၢ်အိၣ်ဖျဲၣ်ကတီၢ်, လၢတၢ်န့ၣ်အဃိဒီးတနံၤညါအံၤ တၢ်လၢပဃ့ၢ်တပူၤဘၣ်, ဒီးတၢ်လၢပကဘၣ်ကွၢ်ဆၢၣ်မဲာ်ကိးဂၤဒဲး, ဒီးတၢ်လၢပကဘၣ် ပအိၣ်မူဒီးပလဲၤခီဖျိအီၤန့ၣ် မ့ၢ်ဒၣ်တၢ်သံလီၤ. ပမ့ၢ်တလဲၤခီဖျိတၢ်သံဘၣ်ဒီး ပဟံၣ်လၢကစၢ်ယွၤကတဲာ်ကတီၤန့ၢ်ပှၤအံၤ ပတက့ၤထီၣ်ပတုာ်က့ၤလီၤ. လၢတၢ်န့ၣ်အဃိဒီး တနံၤညါအံၤန့ၣ် ပကမၤလိသကိးတၢ်ဂ့ၢ်စှၤမံၤလီၤ. တၢ်တမံၤန့ၣ် အိၣ်လၢဟီၣ်ခိၣ်အံၤပကသံ, ဘၣ်ဆၣ်သနာ်က့ဒီး ပကဟ့ၣ်လီၤဆူပဟံၣ်လၢထး, ယဟံၣ်လၢထးဒီးနဟံၣ်လၢထးအံၤန့ၣ် မ့ၢ်တၢ်လီၢ်လၢအမုာ်ဝဲ, ဒီးတၢ်လီၢ်လၢအဂုာ်ဝဲကျၢၤဝဲဒီးတၢ်လီၢ်လၢအမ့ၢ်တၢ်လီၢ်ထူအသိးလီၤ. အနီၢ်န့ၣ် တၢ်သံန့ၣ်လၢပှၤစူၢ်က့ၤနာ်က့ၤ ပဝဲဒၣ်နၤဒီးယၤပှၤခရံာ်ဖိအဂီၢ်န့ၣ် တမ့ၢ်တၢ်နးတၢ်ဖှီၣ် ဒီးတမ့ၢ်စ့ၢ်ကီးတၢ်တမံၤလၢကဆှၢပှၤဆူတၢ်ဟးဂီၤအပူၤဘၣ်. မ့မ့ၢ်တခီန့ၣ် မ့ၢ်ဝဲဒၣ်တၢ်ထုးထီၣ်ပှၤလၢတၢ်နးတၢ်ဖှီၣ်အလိၤတခီလီၤ. ဝံၤအလီၢ်ခံန့ၣ် ပဝဲလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် ကစၢ်ယ့ၣ်ၡူးခရံာ်ကဆှၢက့ၤပှၤဆူတၢ်မူထူယိာ်. အဂ့ၢ်ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်န့ၣ် ကူးက့ၤပှၤဒ်သိးဒီးကူးက့ၤအီၤက့ၤပှၤ, ပသုတက့ၤဆူတၢ်ဟးဂီၤလီၢ်ထူလီၤယိာ်အဂီၢ်တက့ၢ်. ဒ်လံယွၤ တ့ၢ်လၢ ထီၣ် ညါပညိၣ်မိ ဖဲဒံ မုၢ်ဆံ မုၢ်စိ တ့ၢ်လၢ မ့ၢ်တၢ်မဲာ်ညါအီၤဒီး ပအိၣ်လၢတၢ်လီၢ်ခံဒီး ပှၤဃီတအိၣ်မးလၢလီၢ်ခံဒီးခီ ဒ်လဲၣ် မၤလၢဘၣ် ညါဝဲသ့ၣ်မိၢ် လဲၤလၢ စံးနါတၢ်အိၣ်ဖှိၣ်ဖိဒၣ် ညါတ့ၢ်လၢထူမိၢ် အလီၤတံၢ်ဒၢလၢဘၣ် တံၢ်ဆံး ညါတ့ၢ်လၢထူမိၢ် ညါ နီၢ်ဒ့ တတီၤ လီၤမၢ်တၢ်ဖိသရၣ်ဂၤန့ၣ် စံးမ့ၢ်ကလဲၣ် ပကဲဒိးစံးဝဲတ့ၢ်တဂၤန့ၣ်